ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ January ထီၣ် 2 သီနီၤ 2024 နံၣ်အနံၤ ထံၣ်လိာ်သးဒီးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤညါအံၤ ကတဲယၤတၢ်ကစီၣ် လၢသုးက့ 2 ဒီးသုးက့ 3 နီၤ, တၢ်ခးဝဲဒ်ဒီးသုးကျိၤန့ၣ် တၢ်ဒုးကဲထီၣ်ဝဲတၢ်ကစီၣ်ပာ်ဖျါနီၤ. ဒီးလၢသုးက့ 4 ပြည်သူ့စစ် အပှၤသုးဖိတဂၤနီၤ ဟဲပာ်လီၤဝဲတၢ်စုကဝဲၤလၢ ပူရံယဲၢ်ခၣ်သုးကျိၤအိၣ်နီၤ. ဒီးတၢ်ကစီၣ်သၢခါတခါမ့ၢ်လၢသုးက့ 5 နီၤ တၢ်မၤဝဲဒၣ် ဃိၣ်လိၣ် တၢ်မုာ်တၢ်ခုၣ်ကရၢၢ်နီၤ တၢ်အိၣ်ဖှိၣ်နီၤ, တၢ်ကစီၣ်ပာ်ဖျါမ့ၢ်တခါဒီး ဖဲမဟါတနံၤ လါ January 1 သီ 2024 နံၣ်အနံၤ ဒ်သိးသုးမီၤစိရိၤအတၢ်သံစရီတဖၣ်န့ၣ်လီၤ. တဲဝဲဒၣ် ပဝဲဒၣ်သုးက့ 2 ဒီးသုးက့ 4 မးနီၤ, သုးက့ 2 န့ၣ် ယံာ်တၢ်ၡ့န့ၣ် သုးက့ 2 နီၤ, တဲဝဲဒၣ်ယံာ်တၢ်ၡ့ဒီး ချၢၣ်လွံၢ်ထူၣ်နီၤ, လီၢ်ကဝီၤပူၤန့ၣ် ဒုၣ်ဒါသုးကျိၤဟဲထီၣ်ဝဲဒၣ်ဒီးတၢ်ခးအီၤနီၤ, တၢ်ကစီၣ်ပာ်ဖျါနီၤ, ပကိကီၢ်ဒိၣ်လၢတီအူကီၢ်ရ့ၣ်နီၤ, ဖဲယံာ်တၢ်ၡ့ကီၢ်ဆၣ်အကိပူၤ, ဖဲစံၣ်တီထံကျိမုၢ်နုာ်တကပၤနီၤ, ဖဲဒိတၢ်သဝီဒီး ကွၢ်အိၣ်သဝီနီၤ အတၢ်ဒုးသုးမီၤစိရိၤန့ၣ် ဟဲထီၣ်ဝဲဒၣ်လၢ သဖၣ်စ့ၣ်သဝီတကပၤနီၤ အသုးကျိၤန့ၣ် ဟဲထီၣ်ဝဲဒၣ်ဒီးနီၤ, တၢ်ဘၣ်ထုးအီၤဒီးမ့ၣ်ပိၢ်ဖဲန့ၣ်န့ၣ် မ့ၢ်ဝဲဒၣ်လၢ ပဝၤနံၤသုးကျိၤနီၤ, စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါနီၣ်ဂံၢ်နီၣ်ဒွးန့ၣ် အိၣ်ဝဲဒၣ်ပှၤဂၤ 50 ဘျဲၣ်နီၤ, ဖဲ မဟါတနံၤလီၤနီၤ လါ January 1 သီနီၤ မုၢ်ဆါခီ 1 နၣ်ရံၣ် မံးနံး 40 ဆၢကတီၢ်န့ၣ် ပဝၤနံၤသုးကျိၤသုး ပျီကၠါသ့ၣ်တဖၣ်မ့ၢ်ဝဲလၢ တၢ်မဲာ်ညါအသုးပှဲၤန့ၣ် ထုးဝဲဒီးမ့ၣ်ပိၢ်ခံဖျၢၣ်နီၤ, sorry, ထုးဝဲဒၣ်မ့ၣ်ပိၢ်ခံဖျၢၣ်အဃိန့ၣ် ပဝၤနံၤသုးကျိၤပှၤဘၣ်မူဘၣ်ဒါတဂၤစံးဝဲအသိးသ့ၣ်ညါဘၣ်န့ၣ်လီၤ. တၢ်ထုးဝဲဒုၣ်ဒါသုးမီၤစိရိၤအသုးကျိၤဒီးမ့ၣ်ပိၢ်န့ၣ် သ့ၣ်ညါဘၣ်လၢဒုၣ်ဒါသုးမီၤစိရိၤန့ၣ် အတၢ်ဘၣ်ဒိဝဲ အိၣ်ဒၣ်လွံၢ်ဂၤနီၤ. တဘျီန့ၣ် ပှၤဘၣ်ဒိသ့ၣ်တဖၣ်က့ၤလီၤဆှၢကဒါဝဲလၢ ရွှေကစောင်း သဝီတကပၤန့ၣ် က့ၤဂုာ်လီၤဝဲလီၢ်ခံဖဲန့ၣ်လီၤနီၤ. ပဝၤနံၤပျီကၠါသုးကရၢၢ်မ့ၢ်ဝဲဒၣ် အဝဲဒၣ်အပှဲၤမး အိၣ်ခိးဝဲတၢ်မဲာ်ညါန့ၣ် ထုးဝဲဒၣ်အဝဲဒၣ်မ့ၣ်ပိၢ်န့ၣ်နီၤ. ဒုၣ်ဒါသုးမီၤစိရိၤန့ၣ် ခးဃာ်ဝဲဒၣ်ဒီးကျိဖးဒိၣ်က့နီၤ. ဒီးခးဃာ်ဝဲလၢ အဝဲဒၣ်ကျိဖးဒိၣ်န့ၣ်လၢ စံၣ်တီထံကျိတကပၤနီၤ. ခးဖဲန့ၣ်အဃိန့ၣ် လီၤတဲာ်ဘၣ်ဝဲလၢကထံကျိနီၤ. ဖဲန့ၣ်ကထံကျိသးအိၣ်ဒီးကထံကျိဆၢကတီၢ်ဒီးတၢ်ဃ့ထီၣ်လံမးနီၤ. ကန့ၣ်အဃိန့ၣ် ပှၤကထံကျိန့ၣ်အူထီၣ်ဝဲဒၣ် အိၣ်ဝဲဒၣ် 5 အ့ကး ဃၣ်ဃၣ်ညါနီၤ. တၢ် 5 အ့ကးန့ၣ် ဖးလဲၢ်ညါ တၢ် 5 အ့ကးန့ၣ် မ့မ့ၢ်လၢအရၢ်န့ၣ် ကအိၣ်ဝဲလၢ 10 ညါအံၤနီၤ. အရၢ် 10 ညါနီၤ. ဖဲန့ၣ်ပှၤကထံပကျိအူထီၣ်ဝဲန့ၣ် မ့ၢ်လၢ ပရံယါ sorry ပဝၤနံၤနီၤ, ပဝၤနံၤသုးကျိၤ တဲပၠးဘၣ်အသိးသ့ၣ်ညါနီၤ, ပဝၤနံၤန့ၣ် ခိၣ်ဖၢၣ်ဂီၤမးနီၤ. ဖဲဒီးလၢပကိကီၢ်ဒိၣ်လၢညီနုၢ်ပ့ၤကီၢ်ဆၣ်ကိးဖဲ ပစိၤမၠီနီၤ, သဝီန့ၣ်ဒီး ဖဲဆွဲဒဲလဲဝဲဒၣ်သီခါဖၠၣ်န့ၣ် ဒုၣ်ဒါသုးမီၤစိရိၤအိၣ်ဆီလီၤသးဖဲတၢ်လီၢ်တတီၤန့ၣ် ပှၤလဲၤနုာ်လီၤခးန့ၣ် လၢလါ December 31 သီလၢ 2023 နံၣ်မးနီၤ ပူၤကွံာ်န့ၣ် ဖဲဂီၤခီ 8 နၣ်ရံၣ် 40 မံးနံးဆၢကတီၢ်န့ၣ်နီၤ, တုၤလၢဝဲဒၣ်နၣ်ရံၣ် 11 ခီဆၢကတီၢ် ကမျၢၢ်တၢ်ဒီသဒၢသုးမုၢ်ဒိၣ်မးန့ၣ် နုာ်လီၤခးဝဲအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ပှၤလဲၤနုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤဖဲတဲချၢၣ်လွံၢ်ထူၣ်ဝဲ မ့ၢ်ဝဲဒၣ်လၢခီၣ်ချ့သုးရ့ၣ် 20 နီၤ, လၢရွှေကျင်တကပၤန့ၣ် မ့ၢ်လၢခီၣ်ချ့သုးရ့ၣ် 350 နီၤ, အသုးရ့ၣ်ခံဖျၢၣ်န့ၣ် အိၣ်ဝဲဒၣ်ဖဲပစိၤမၠီသဝီနီၤ, အသုးဂံၢ်ဘါန့ၣ် အိၣ်ဝဲဒၣ်ပှၤဂၤ 70 ဘျဲၣ်ဘျဲၣ်, တၢ်လီၢ်န့ၣ် တၢ်လီၢ်န့ၣ်အိၣ်ဝဲ 70 ဘျဲၣ်နီၤ, ကန့ၣ်အဃိန့ၣ် ဟဲထီၣ်ဝဲ ဟဲထီၣ်အိၣ်ဝဲလၢသဝီပူၤန့ၣ် တၢ်လီၢ်လွံၢ်တီၤ, ကန့ၣ်အိၣ်တၢ်လွံၢ်တီၤန့ၣ် ပှၤလဲၤနုာ်လီၤခးအခါန့ၣ် ဒုၣ်ဒါသုးမီၤစိရိၤန့ၣ်နီၤ သံဝဲဒၣ်သၢဂၤတၢ်တီၤနီၤ, ဒီးမ့မ့ၢ်လၢ တၢ်ပၢဆှၢကရူၢ်ရၢတကပၤန့ၣ် တၢ်ဘၣ်ဒိဘၣ်ထံးတအိၣ်ဝဲဒၣ် ဂုၤက့ၤဝဲလၢခံန့ၣ်ဂ့ၤဘၣ်န့ၣ် ပှၤဘၣ်မူဘၣ်ဒါတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. လီၢ်ကဝီၤဖိတဂၤစံးဝဲဒၣ်ဒၣ် ဒုၣ်ဒါသုးမီၤစိရိၤအသုးရ့ၣ်န့ၣ် တၢ်အိၣ်ဆီလီၤအသး sorry, ဒုၣ်ဒါသုးမီၤစိရိၤအသုးရ့ၣ် တၢ်လီၢ်တၢ်န့ၣ် အဝဲဒၣ်ပှၤဟံၣ်အဖျၢၣ် 200 ဘျဲၣ်န့ၣ် အဝဲဒိးအုၣ်ဝဲခဲလၢာ်နီၤ, သုးဝဲဒၣ် သုးဒူၣ်န့ၣ်မးနီၤ ဟဲထီၣ် ပှၤလဲၤခးအီၤဘျီန့ၣ် အဝဲသဝီပူၤန့ၣ် နုာ်ဒိးအုၣ်ဝဲသဝီန့ၣ် ဒီးဖျၢၣ် 200 န့ၣ်နီၤ, ဒီးလၢ 2023 နံၣ်အကတီၢ်ကိးပူၤန့ၣ် ဒုၣ်ဒါသုးမီၤစိရိၤန့ၣ် အိၣ်ဖုဝဲဖဲန့ၣ် အတၢ်လဲၤမၤ ဖျိးဒီးလီမုၢ်အူပျံၤနီၤ, တၢ်ထီၣ်ဖိထီၣ်လံအပှ့ၤအိၣ်သ့ၣ်တဖၣ်န့ၣ် အဝဲဒၣ် ဒီးပှၤဟံၣ်ပှၤဃီထီၣ်ဖိထီၣ်လံသ့ၣ်တဖၣ်န့ၣ် အဝဲဒၣ်အီၣ်ဟုၣ်ပှၤတၢ်က့ၤကၠိၣ်ဝဲဒၣ်က့ၤဆါအီၣ်ဝဲတၢ်မး အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ဒုးဝဲန့ၣ် ဖဲပစိၤမၠီသဝီနီၤ, ပှၤကမျၢၢ်ထံဖိကီၢ်ဖိဟံၣ်ဃီအိၣ်ဝဲဒၣ် 1500 နီၤ, ဟံၣ်အဖျၢၣ် 1500 နီၤ, နီၣ်ဂံၢ်နီၣ်ဒွးန့ၣ် ကအိၣ်ဒၣ်ပှၤ 7000, ပှၤသ့ၣ်တဖၣ်န့ၣ်နီၤ လၢအပူၤကွံာ်ဖဲညောင်လေးပင် အဝဲဒၣ် ရဲစခန်း တၢ်လီၢ်တတီၤန့ၣ် ပှၤလဲၤနုာ်ခးဝဲ အဃိန့ၣ် အဝဲသ့ၣ်န့ၣ် ဃ့ထီၣ်ဝဲဖဲနီၤ, ဃ့ထီၣ်ဝဲအဃိန့ၣ် တုၤလၢခဲအံၤန့ၣ် တက့ၤအိၣ်ဘၣ်လၢ အကစၢ်ဒူသဝီအဟံၣ်ဃီဒံးဘၣ်နီၤ, ဒီးဖဲပကိကီၢ်ဒိၣ် သးညါဝတံၤကီၢ်ရ့ၣ်နီၤ, မ့ၢ်လၢကီၢ်ဆၣ်ကီၢ်ပူၤလၢ ကၣ်ကီ ကၣ်ကီအဝဲဒၣ်သဝီတကပၤနာ်က့န့ၣ် တၢ်ခးသံဝဲ အဝဲဒၣ်ပၢပြးခိၣ်နၢ်တဂၤနီၤ, ပၢပြးခိၣ်နၢ်အမံၤလၢ မောင်ညါနီၤ, မောင်ညါန့ၣ် ဖဲလါ December 31 သီ 9 နၣ်ရံၣ် ဂီၤခီဆၢကတီၢ်န့ၣ် တၢ်ခးရှဲလဲမၤပျီဝဲဒၣ်န့ၣ်လီၤနီၤ, ဘၣ်ဃးလၢ ဒုၣ်ဒါသုးမီၤစိရိၤပၢပြးခိၣ်နၢ်တဂၤအံၤန့ၣ် အိၣ်ဝဲဒၣ်ဖဲဒၣ်ကၣ်ကီသဝီဒီး ဘူၣ်ထီၣ်သဝီအဘၢၣ်စၢၤဖဲ သးညါဝတံၤကီၢ်ရ့ၣ်နီၤ, မ့ၢ်လၢသုးရ့ၣ် 3802 နီၤ, အသုးဒ့ခံနီၤ, ဒီးအသုးဒ့သၢ အသုးပာ်ဖှိၣ်သ့ၣ်တဖၣ်န့ၣ် လဲၤခးဝဲဒၣ်ကျိန့ၣ် အိၣ်ယဲၢ်ထံၣ်အဃိန့ၣ် အဝဲဒၣ်သံဝဲဒၣ်န့ၣ်လီၤနီၤ, ပၢပြးခိၣ်နၢ်တဂၤအံၤန့ၣ် တုၤလၢပှၤခးဘၣ်ဒိန့ၣ် အဝဲတသံတဘျီဃီဘၣ်နီၤ, တၢ်ဘၣ်ဒိန့ၣ် ပှၤလဲၤဆှၢလၢ ဝ့ၢ်တကူၣ်မ့ၢ်ကလၤစ့ၣ်စ့ၣ်အီၤနီၤ, ပှၤလဲၤဆှၢတုၤလၢန့ၣ်ဒ်နီၤ, ဘၣ်ဆၣ်နာ်က့ အဝဲဒၣ်ပၢပြးခိၣ်နၢ်မံၤလၢ မောင်ညါတဂၤအံၤနီၤ, မ့ၢ်ဝဲဒၣ် မ့ၢ်ဒၣ်ပှၤတဂၤန့ၣ် အဝဲထီၣ်ဘၣ်ဝဲဒၣ် ပျူစောထီး တၢ်မၤလိယဲၢ်မးနီၤ, အဝဲကဲဝဲဒၣ် ပျူစောထီးန့ၣ် ကဲဝဲ ပျူစောထီးမးနီၤ, ကဲဝဲ ပျူစောထီး ကရၤယါန့ၣ်အဃိန့ၣ် ပှၤမၤရှဲလဲမၤပျီပှၤခးသံအီၤန့ၣ် တၢ်ကစီၣ်ပာ်ဖျါအသိးသ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်ပှၤတဂၤလၢအဝဲဒၣ် မၤနၢၤအီၣ်ဃီဝဲကမျၢၢ်ထံဖိကီၢ်ဖိနီၤ, ခီဖျိမၤနၢၤအီၣ်ကမျၢၢ်ထံဖိကီၢ်ဖိ ဃ့ပှၤကျိၣ်ပှၤစ့နီၤ ဟးဆီၣ်ပျံၤပှၤဒီးကျိဒီး ဝၣ်ယါန့ၣ်အဃိန့ၣ် မၤအၢမၤနးပှၤထံဖိကီၢ်ဖိန့ၣ် တၢ်မၤရှဲလဲမၤပျီကွံာ်အီၤန့ၣ် လီၢ်ကဝီၤဖိဖဲန့ၣ်တဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. အဝဲမ့ၢ်လၢသုးက့ခံဒီးသုးက့သၢလီၢ်ကဝီၤ အတၢ်ဒုးကစီၣ်ပာ်ဖျါတခါနီၤ, ဒီးယကစးတဲဘၣ်ဒီးလၢ သုးက့လွံၢ်နီၤ. သုးက့လွံၢ်န့ၣ် တဲဝဲဒၣ် ဖဲပလီ ဖဲပလီမး ဖဲပလီကီၢ်ဆၣ်ကိးပူၤနီၤ, ပြည်သူ့စစ်တဂၤန့ၣ် တၢ်ဟဲပာ်လီၤတၢ်စုကဝဲၤလၢ ပူရံယၣ်ခၣ်နီၤ အသုးကျိၤနီၤ. တၢ်လၢပူရံယၣ်ခၣ်သုးကျိၤန့ၣ် မ့ၢ်ဝဲဒၣ်လၢ KNDO သုးကျိၤနီၤ. KNDO တၢ်ကသးကရၢသုးကျိၤဖဲဝဲဒၣ် သုးက့လွံၢ်လီၢ်ကဝီၤပူၤန့ၣ်နီၤ အဝဲဒၣ် ဒုၣ်ဒါပှၤတဂၤဟဲပာ်လီၤဝဲတၢ်စုကဝဲၤ တၢ်ကစီၣ်ပာ်ဖျါတခါနီၤ. ဝဲဒၣ် KNDO နီၤ ကညီကသးကရၢတီခိၣ်ရိၣ်မဲဝဲဒၣ်လၢ အိၣ်ဆီလီၤသးဖဲ သုးက့လွံၢ်လီၢ်ကဝီၤနီၤ ဖဲပလီကီၢ်ဆၣ်ကိးပူၤ ယုၢ်ဝဲမံၤန့ၣ်အသုးကျိၤန့ၣ် ပူရံယၣ်ခၣ် ပူရံယၣ်ခၣ်အသုးပာ်ဖှိၣ်ယဲနီၤ, အဒီပုၢ်ဝဲၢ်သုးပာ်ဖှိၣ် အဝဲသ့ၣ်တဖၣ်န့ၣ်နီၤ, ပှၤဟဲဒုၣ်ဒါသုးမီၤစိရိၤအပှၤသုးဖိတဂၤဟဲပာ်လီၤဝဲတၢ်စုကဝဲၤ အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ပှၤလၢဟဲပာ်လီၤတၢ်စုကဝဲၤတဂၤန့ၣ် ဟဲကၠိၣ်ဃုာ်ဝဲဒီးတၢ်ကျိမနုၤလၢလၢပှဲၤပှဲၤနီၤ, ကၠိၣ်ဝဲဒီးကျိတဲဟု အရၤတခိၣ်နီၤ. ကန့ၣ်အဃိပှၤတဂၤန့ၣ် ကၠိၣ်ဃုာ်ဝဲဒီးကျိအရၤတခိၣ်နီၤ, ဒီးကျိချံန့ၣ်ဖျၢၣ် 200 ဘျဲၣ်ညါနီၤ, ယဲၢ်ဖီယဲၢ်ဃုာ်န့ၣ် အရၤချံမးနီၤ. ဒီးအဝဲဟဲပာ်လီၤဝဲတၢ်စုကဝဲၤလၢပူရံယၣ်သုးကျိၤအအိၣ်န့ၣ်လီၤနီၤ. ဘၣ်လဲၤတၢ်ဝဲအိၣ်ဝဲလၢဒုၣ်ဒါသုးမီၤစိရိၤတၢ်ပၢတၢ်ပြးမ့ၢ်ဒီး အိၣ်ဝဲဒၣ်န့ၣ် ဒီး ပြည်သူ့စစ် အခိၣ်သ့ၣ်တဖၣ်န့ၣ် ပျူစောထီးသ့ၣ်တဖၣ်န့ၣ် အဝဲဒၣ် တၢ်မၤနၢၤအီၣ်ဃီနီၤ. ကန့ၣ်အဃိဒီး တူၢ်ဝဲတန့ၢ်တကဲလၢၤဘၣ်န့ၣ် ဟဲပာ်လီၤဝဲတၢ်စုကဝဲၤ ဟဲမၤသကိးကဒါဒီး ဟဲပာ်တၢ်စုကဝဲၤန့ၣ် မၤသကိးမ့ၢ်နီၤ. ပှၤလၢ ပူရံယၣ်စစ်ကြောင်း န့ၣ် ပှၤဟဲပာ်လီၤဝဲတၢ်စုကဝဲၤန့ၣ် အဝဲဟ့ၣ်လီၤဝဲဒၣ်ခိၣ်ဖးလၢစ့န့ၣ် အကလီၢ် 10 နီၤ. အကလီၢ် 10 န့ၣ် မ့ၢ်ထံပယီၤမးနီၤ. အကလီၢ် 10 န့ၢ် 1 ကလးမးနီၤ. ဒီးကျိတခိၣ်ဒီး နပှ့ၤ 1 ကလး နပှ့ၤကဲထီၣ်နီၤ, တၢ်အရၤန့ၣ်နီၤ. ကန့ၣ်န့ၢ်ဝဲဒၣ်ကျိမုၢ်နံၤတခိၣ်နီၤ. ဒီးပှၤတဂၤန့ၣ် အဝဲဒၣ် ပှၤပျဲလဲၤပျဲက့ၤအလိၤလိၤလးမးနီၤ, ကွၢ်လၢတၢ်မုၢ်လဲၤက့ၤသးလီၢ်န့ၣ် ပှၤကဆှၢမး လၢအကပူၤဖျဲးဝဲတၢ်သးသမူအီၤက့မးနီၤ. အဝဲန့ၣ် ပာ်ဖျါဝဲတၢ်ကစီၣ်န့ၣ်လီၤနီၤ. ပူရံယၣ်သုးကျိၤအံၤသ့ၣ်တဖၣ်န့ၣ် လၢအပူၤကွံာ်နာ်က့န့ၣ် ဒုၣ်ဒါသုးမီၤစိရိၤဟဲပာ်လီၤဝဲတၢ်စုကဝဲၤန့ၣ် အိၣ်အဂီၢ်ဒီး တၢ်မၤနီတပာ်ဖျါဝဲဒံးဘၣ်နီၤ. တၢ်မၤပာ်ဖျါတမံၤလၢ စးလၢဒုၣ်ဒါသုးမီၤစိရိၤသ့န့ၢ်ဆူၣ်ဝဲတၢ်စိတၢ်ကမီၤဝံၤလီၢ်ခံ ဒီးတုၤလၢခဲခါအံၤမးနီၤ, တၢ်ဟဲပာ်လီၤ ဒုၣ်ဒါသုးမီၤစိရိၤလၢဟဲပာ်တၢ်စုကဝဲၤဒီး ဒုၣ်ဒါအပှၤသုးဖိတဖၣ်ဒီးအဝဲဒၣ်ယဲၢ်သ့ၣ်တဖၣ်န့ၣ် ခဲလၢာ်န့ၣ် တၢ်မၤနီမၤဃါတသ့ၣ်ညါဘၣ်အသိး အိၣ်ဝဲဒၣ် 235 ဂၤလံစ့ၢ်ကီးန့ၣ်လီၤနီၤ. ဒီးလၢခံန့ၣ် ဖဲအပူၤကွံာ်လါ December အသီ 20 နာ်က့န့ၣ် ဖဲ ဝ့ဝၣ်နီၤ, ရဲစခန်း တၢ်လီၢ်ဒီးနာ်က့ အဝဲဒၣ်ယဲၢ်ပှၤသုးဖိတဂၤနာ်က့န့ၣ် ဟဲပာ်လီၤဝဲတၢ်စုကဝဲၤလၢတဲပဒံတလိ ပျောက်ကျား သုးကရၢအိၣ်လံစ့ၢ်ကီးန့ၣ် တၢ်ကစီၣ်ပာ်ဖျါအသိးသ့ၣ်ညါဘၣ်လံန့ၣ်လီၤနီၤ. အဝဲန့ၣ် မ့ၢ်လၢသုးက့လွံၢ်လီၢ်ကဝီၤနီၤ, ဒုၣ်ဒါသုးမီၤစိရိၤပှၤဟဲပာ်လီၤတၢ်စုကဝဲၤနီၤ, ပာ်တၢ်စုကဝဲၤနာ်က့န့ၣ် ကညီဖးဒိၣ်န့ၣ် ဘၣ်လဲၤခးဘၣ်နီၤ, အိၣ်ဟဲပာ်လီၤတၢ်စုကဝဲၤန့ၢ်ဘၣ်တၢ်ကျိတခိၣ်နီၤ, ကျိတခိၣ်န့ၣ်ဟ့ၣ်လီၤအကလီၢ် 10 နီၤ, ကလီၢ် 10 နီၤ လီၤက့ယိၤ 1 ကလးလီၤမးပၢ်နီၤ, ကညီဖးဒိၣ်နီၤ, ဒီးပှၤဟ့ၣ်လီၤတၢ်ခိၣ်ဖးတၢ်န့ၣ် အကၢ်က့ဒိၣ်ယိာ်ဘၣ်နီၤ, မ့ၢ်ဝဲ KNDO မးနီၤ, အိၣ်ဒီးအိၣ်ပှဲၤန့ၣ် ဟ့ၣ်လီၤပှဲၤန့ၣ်မးနီၤ, အနီၢ်နီၢ်လၢကျိတခိၣ်န့ၣ် မ့ၢ်ပာ်တၢ်စုကဝဲၤန့ၣ် ကဘၣ်မ့ၢ်ဝဲဒၣ် အကလီၢ် 50 မးနီၤ, ကလီၢ် 50 ကတဲလၢညါပၤန့ၣ် လၢခီၣ်ထံးန့ၣ် 50 80 န့ၣ်ညါဒ်နီၤ, တၢ်မၤကျိကျိန့ၣ် အ့ရၤ မ့ၢ်ကျိအ့ရၤလၢခးတပျၢ်န့ၣ်ဝဲဒၣ် ခးဒံးကပျၢ်န့ၣ် တၢ်ကျိဒံးနီၤ, အဝဲဒၣ် မ့ၢ်တၢ်ကစီၣ်လၢအမုာ်က့လီၤနီၤ, ဒီးကစဲးတဲပၠးဖဲမဟါတနံၤ ဒုၣ်ဒါသုးမီၤစိရိၤတၢ်သံစရီနီၤ, လၢအဝဲဒ်န့ၣ် ယသးကတဲပၠးဒုၣ်ဒါသုးမီၤစိရိၤတၢ်သံစရီဒီး တဲတၢ်စးမနီၤလီၤနီၤ, ဘၣ်နမံၤနီၤ တၢ်သံဒံးအိၣ်ထီၣ်နီၤ, အိၣ်ထီၣ်ဘၣ်ဖဲ 40 50 ဒီးဖဲအတဟါနံၤနာ်က့န့ၣ်, မဟါတနံၤဃီန့ၣ် ပာ်ဖျါဝဲဒၣ်နီၤ, ဖဲမါတလ့ကီၢ်ဒိၣ်န့ၣ် ဖဲနထိကၠံနီၤ သံဝဲဃိးဂၤနီၤ, မါတလ့ကီၢ်ဒိၣ်လၢမ့ၢ်ဆၣ်ခီၣ်ဆၣ်ပူၤန့ၣ် သံဝဲနွံဂၤနီၤ, ဖီၣ်သမူန့ၢ်ဝဲဒၣ်န့ၣ် လွံၢ်ဂၤဒံးနီၤ, မါတလ့ကီၢ်လၢတီၤသးကီၢ်ဆၣ်ပူၤန့ၣ် သံဝဲခံဂၤနီၤ, ပကိကီၢ်လၢနးတန့ကီၢ်ဆၣ်ပူၤန့ၣ် သံဝဲလွံၢ်ဂၤနီၤ, ပကိကီၢ်လၢကၠီၣ်တကါဖဲတၢ်ကစီၣ်ပတဲတဘိန့ၣ် သံဝဲခံဂၤနီၤ, ပကိကီၢ်ဒိၣ်လၢမ့ၢ်လၢကီၢ်ဆၣ်ပူၤန့ၣ် သံဒီးတဂၤနီၤ, စကဲကီၢ်ဒိၣ်ဖဲရွှေဘိုကီၢ်ဆၣ်ပူၤန့ၣ် သံဝဲတဂၤ, ဒီးလၢစကဲကီၢ်ဒိၣ်လၢရွှေဘိုကီၢ်ဆၣ်ပူၤနာ်က့န့ၣ် သံဝဲသၢဂၤ, sorry, စကဲကီၢ်ဒိၣ်လၢရွှေဘိုကီၢ်ဆၣ်ပူၤန့ၣ် သံဝဲသၢဂၤဃီနီၤ, စကဲကီၢ်ဒိၣ်လၢတစဲးကီၢ်ဆၣ်ပူၤန့ၣ် သံဝဲသၢဂၤ, တလၢၤကီၢ်ဆၣ်လၢယ့ကီၢ်ဆၣ်ပူၤန့ၣ် သံဝဲသၢဂၤ တၢ်ကစီၣ်တဘိန့ၣ် ယတဲပၠးဘၣ်လံနီၤ, အဝဲဒၣ် ပှၤတခါဒုၣ်ဒါသုးမီၤစိရိၤအသုးကလၢၤဒီး drone သ့ၣ်နီၤ တၢ်ဒုးကဲထီၣ်ဒီနၣ်ရံၣ်ညါ ခးဝဲသံလီၤကီၢ်သၢဂၤက့လီၤနီၤ, စကဲကီၢ်ဒိၣ်လၢဆီကီၢ်ဆၣ်ပူၤန့ၣ် သံဝဲတဂၤနီၤ, တနီသရံၣ်ဒိၣ်လၢပလီကီၢ်ဆၣ်ပူၤန့ၣ် ဟဲပာ်တၢ်စုကဝဲၤတၢ်တခါလီၤမးနီၤ, တၢ်ကစီၣ်ပတဲခါတဘိန့ၣ် ဒုၣ်ဒါသုးမီၤစိရိၤအပှၤ အဝဲဒၣ် ပြည်သူ့စစ် မးနီၤ, ပြည်သူ့စစ် ပာ်လီၤတၢ်စုကဝဲၤတဂၤနီၤ, ခဲလၢာ်ပာ်ဖှိၣ်န့ၣ် အဝဲပာ်လီၤစုကဝဲၤဒီးသံဒီးဖီၣ်သမူန့ၢ်ဝဲန့ၣ် အိၣ်ဝဲဒၣ် 35 ဂၤန့ၣ်လီၤနီၤ, ဖဲမဟါတနံၤမးနီၤ လါ January ထီၣ် 1 သီနီၤ 2024 နံၣ်အနံၤန့ၣ် အတၢ်အိၣ်ဝဲဒၣ် 35 ဂၤန့ၣ် မ့ၢ်လၢအဝဲ မ့ၢ်လၢအဝဲတခါန့ၣ်န့ၣ် ယကွၢ်သးဘျီမ့ၢ်အိၣ်ဒံးဖံဒံးဧါ, မ့ၢ်အိၣ်န့ၣ် ယတဲဘၣ်လၢအဂၤယၤန့ၣ်နီၤ, အ 39 ဂၤနီၤ အါန့ၣ်မ့ၢ်တၢ်ဟးကဲဒံးနီၤ, လၢအပူၤကွံာ်လၢ လါ December လၢတနံၤန့ၣ်မးနီၤ, အအါဝဲကတၢၢ်န့ၣ် တၢ်လီၢ်ဝဲဒၣ် ပဝဲဒၣ်ကညီကီၢ်စဲၣ်န့ၣ်မးနီၤ, ဖဲကီးတရံးကီၢ်ဆၣ်ပူၤန့ၣ် အဒိခိၣ်န့ၣ်တဲ 25 ဂၤနီၤ, ဘၣ်ဆၣ်န့ၣ်လၢတၢ်ကစီၣ်လၢပဖိလီၤက့ၤလၢခံနီၤ, ဖုကၠီၤသဲးအကဲပှၤတခါနီၤ သံဝဲ 27 ဂၤမးနီၤ, ဖဲဝဲဒၣ်ကီးတရံးတၢ်ဒုးမးနီၤ, ဖိဂဲၤဖဲန့ၣ် ဝဲဒၣ်ခဲအံၤန့ၣ် ပပာ်ဖျါဝဲမံၤလီၤတံၢ်လီၤဆဲးန့ၣ်မး မ့ၢ်ဝဲဒၣ်လၢဖုကၠီၤသဲးလီၤမးနီၤ, ဖုကၠီၤသဲးအသုးအခ့အပှၤမးနီၤ, တၢ်ကစီၣ်န့ၣ် ပှၤတဲအသိးန့ၣ် ပနၢ်ဝဲလံမးနီၤ, ဒီးသုးခိၣ်အဲၣ်စ့ဝါအပှၤသ့ၣ်တဖၣ်နာ်က့န့ၣ် တၢ်က့ၤနုာ်လီၤလၢဖုကၠီၤသဲးအကျါန့ၣ် ဖးအါလံတၢ်ခါန့ၣ်, အဝဲဒၣ် အက့ၤအိၣ်ဝဲလၢ KNLA ကျါတမုာ်ဘၣ်, နဖုကၠီၤသဲးန့ၣ် KNLA က့လီၤနီၤ, ကလဲၤမၤဆၣ်နာ်က့ဒီးမ့ၢ် တဲတဘၣ်နီၤ မၤသုးဖိန့ၣ် တနီၤနီၤဝဲ တၢ်ဘၣ်တမုာ်လၢၤဝဲလီၤန့ၣ် အဝဲကဟးပျီက့ၤအသုးခိၣ်သုးနၢ်ကန့ၣ်နီၤ, တၢ်ကစီၣ်ပှၤတဲန့ၣ် လၢကလံၤကျါနီၣ်ဝဲက့နီၤ, ဒီးယကစဲးတဲဘၣ်လၢသုးက့ယဲၢ်လီၢ်ကဝီၤတၢ်ကစီၣ်နီၤ, သုးက့ယဲၢ်လီၢ်ကဝီၤတၢ်ကစီၣ်န့ၣ် မ့ၢ်ဝဲဒၣ်လၢ တၢ်ဘၣ်ဃးလၢသ့ၣ်ပာ်တၢ်ဖံးတၢ်မၤနီၤ, တၢ်ကစီၣ်လၢအဂၤဒီးတထံၣ်ဘၣ်ဝဲန့ၣ် ထံၣ်ဘၣ်လၢသုးက့ယဲၢ် အတၢ်ကစီၣ်ပာ်ဖျါတခါဒီး တဲဘၣ်ယမိၢ်ပှၢ်သရၣ်သမါန့ၣ်လီၤနီၤ. တဲဝဲဒၣ် ဃိလိာ်တၢ်မုာ်တၢ်ခုၣ်ကရၢၢ်နီၤ, ဘျီၣ်ဒိၣ်တၢ်အိၣ်ဖှိၣ်ဖးဒိၣ်ယဲၢ်ဝီတဝီဒီးနီၤ, ဘျီၣ်ဒိၣ်ခိၣ်နၢ်တၢ်ဃုထၢခံဝီတဝီ တၢ်မၤအီၤဝံၤဝဲဒၣ်ဂ့ၤဂ့ၤနီၤ. တၢ်ကစီၣ်မ့ၢ်လၢ KNU မုၢ်တြီၢ်တၢ်ကစီၣ်နီၤ, လါ January 1 သီဖဲမဟါတနံၤ 2024 နံၣ်နီၤ, post လီၤဝဲနီၤ မ့ၢ်လၢမုၢ်တြီၢ် page နီၤ. ဒီးဃိလိာ်တၢ်မုာ်တၢ်ခုၣ်ကရၢၢ်နီၤ, ဘျီၣ်ဒိၣ်တၢ်အိၣ်ဖှိၣ်ဖးဒိၣ် ယဲၢ်ဝီတဝီဒီးနီၤ, ဘျီၣ်ဒိၣ်ခိၣ်နၢ်တၢ်ဃုထၢခံဝီတဝီန့ၣ်နီၤ, ဘၣ်တၢ်ရဲၣ်တၢ်ကျဲၤမၤဝဲဖဲနီၤ, လူၢ်သီကီၢ်ဆၣ်ပ့ၢ်က့ကရူၢ် ဟီၣ်ကဝီၤပူၤစးထီၣ်ဖဲ လါ December 18 သီတုၤလၢ 21 သီ, 2023 နံၣ်အနံၤန့ၣ် လၢလွံၢ်သီအတီၢ်ပူၤဒီးနီၤ, တၢ်ရဲၣ်တၢ်ကျဲၤန့ၣ် မၤဝဲ မၤအီၤဝံၤဝဲဒၣ်ဂ့ၤဂ့ၤန့ၣ်လီၤနီၤ. ဃိလိာ်တၢ်မုာ်တၢ်ခုၣ်ကရၢၢ် တၢ်အိၣ်ဖှိၣ်လၢလွံၢ်သီအကတီၢ်ကိးပူၤအံၤန့ၣ် လၢဘျီဝဲအံၤန့ၣ်နီၤ, န့ၢ်ဝဲဒၣ်ဒီးနီၤ, တၢ်ကရူၢ်တဖၣ်အတၢ်ပာ်ဖျါထီၣ်က့ၤဝဲ တၢ်မၤလၢအဝဲသ့ၣ်တဖၣ် မၤတ့ၢ်ဝဲလၢ 3 နံၣ်အတီၢ်ပူၤတဖၣ်ဒ်အမ့ၢ် တၢ်သူၣ်ထီၣ်တၢ်မုာ်တၢ်ခုၣ်ဒီး နီၢ်ကစၢ်တၢ်စံၣ်ညီၣ်ပၢလီၤသး, တၢ်ဘှါရှဲ တၢ်သဘံၣ်သဘုၣ်ဒီးနီၤ, တၢ်မၤဃူမၤဖိးက့ၤတၢ်နီၤ, တၢ်ရဲၣ်သဲကတီၤက့ၤ နစၢၢ် တၢ်အိၣ်ယၢၤလၢအယူၢ်ကၢနီၤ. တၢ်ကတိၤတဖျၢၣ်န့ၣ် မ့ၢ်တၢ်တခါန့ၣ် တၢ်ကတိၤဖျၢၣ် ယိၤတၢ်ကတိၤနီၤ, အာယု န့ၣ် အသးသမူမ့ၢ်နီၤ, တၢ်ကတိၤန့ၣ် နမ့ၢ်တသ့ၣ်ညါလီၤတံၢ်ဘၣ်န့ၣ် ယၤတဘၣ်ဘၣ်, အက့ၤကွဲလၢခံတခါန့ၣ် ကွဲက့ၤလၢအသးသမူယလီၤနီၤ, တၢ်တခါန့ၣ် ကိးဝဲလၢယိၤတၢ်ကတိၤမ့ၢ်နီၤ, ဝဲဒၣ်ယိၤကလဲၤပာ်အိၣ်ဖှိၣ်ဘၣ်သကိးယဲနီၤ, တဲဝဲဒၣ် ဘၣ်လဲၣ်, အဝဲဒၣ် န့ဆၢၣ်နီၤ, န့ဆၢၣ်နီၤ အဝဲဒၣ်တၢ်ဘၣ်တ့မ့ၢ်နီၤ, န့ဆၢၣ်တၢ်အိၣ်ယၢၤလၢ အာယု ကၢနီၤ, တၢ်ချၢတၢ်ရ့လိာ်မုာ်လိာ်နီၤ, ဂံၢ်ခီၣ်ထံးတၢ်သူၣ်ထီၣ်ဘှီထီၣ်က့ၤမုၢ်ကျိၤဝဲၤကွာ်, တၢ်ပၢဆှၢရဲၣ်ကျဲၤဟီၣ်ခိၣ်ကပံာ်, တၢ်မၤမူထီၣ်က့ၤကညီလုၢ်လၢ်ထူသနူ, တၢ်မၤအါထီၣ်ကျိၣ်စ့ဒီး ကံၢ်စီတၢ်ပာ်ဖျါဒီးနီၤ, တၢ်ပၢဆှၢရဲၣ်ကျဲၤကျိၣ်စ့ဂ့ၢ်ဝီ တၢ်ပာ်ဖျါတဖၣ်န့ၣ်လီၤ. တကတီၢ်ဃီနီၤ အိၣ်ဃုာ်စ့ၢ်ကီးဝဲဒီး တၢ်ဒုးသ့ၣ်ညါ ဒီးတၢ်ပဲာ်ထံနီၤဖးက့ၤဝဲ တကီၢ်ခါနီၤ ထံရူၢ်ကီၢ်သဲးအတၢ်အိၣ်သးဖဲ ပယီၤသုးမီၤစိရိၤဟံးန့ၢ်ဆူၣ်ထံကီၢ် တၢ်စိတၢ်ကမီၤလၢအမ့ၢ် ကီၢ်ရ့ၣ်ခိၣ်ပဒိၣ် စီၤထၢဒၢၣ် ဒီးနီၤ သုးက့ခိၣ် သုးခိၣ်ကျၢၢ်ဖိစီၤဂ့ၢ်နွံတဖၣ်န့ၣ်လီၤ. ဒ်န့ၣ်အသိး အိၣ်စ့ၢ်ကီးဝဲဒီး ပှၤလီၢ်ကဝီၤဖိနီၤ အတၢ်ပာ်ဃုာ်ပာ်ဂီၢ်ဒီးနီၤ တၢ်နီၤလီၤက့ၤ တၢ်နီၤဟ့ၣ်နီၤခီအသနၢၣ်လၢအမ့ၢ် သးစၢ်ပိာ်မုၣ်ပိာ်မၢၤနီၤ ပှၤမဲအ့ၣ်ပျ့ၤသွဲတဖၣ် အတၢ်နီၤဟ့ၣ်နီၤခီဘၣ်ဃးနီၤ တၢ်မုာ်တၢ်ခုၣ်ဒီးနီၤ တၢ်စံၣ်ညီၣ်ပၢလီၤသး ခိၣ်ဃၢၤန့ဆၢၣ် တၢ်မူတဝၢနီၤ တၢ်မူတဝၢန့ၣ် ခိၣ်ဃၢၤန့ဆၢၣ်တၢ်မူတဝၢ ခီပညီ တၢ်လၢအာယုန့ၣ် အသးသမူမ့ၢ်နီၤ အာယုထီ တၢ်မူတဝၢနီၤ လုၢ်လၢ်ထူသနူဒီးတၢ်ဆဲးတၢ်လၤတဖၣ်န့ၣ်လီၤနီၤ တၢ်ကတိၤတဲဖျါထီၣ်ဘၣ်ဃးဒီး န့ဆၢၣ်တၢ်ကသူၣ်ကသံၣ် တၢ်ဆီတလဲဘၣ်ထွဲဒီးနီၤ ပှၤထူလံၤဖိအတၢ်ဘၣ်ထွဲနီၤ ဃိၣ်လိာ်တၢ်မုာ်တၢ်ခုၣ်ကရၢၢ် ပှၤထူလံၤဖိဒီးတၢ်ဟ့ၣ်ဃုာ်စ့ၢ်ကီးဝဲဒၣ် ထံဂုၤကီၢ်ဂၤအဒိအတဲာ်တဖၣ်န့ၣ်လီၤ. ဝံၤအလီၢ်ခံန့ၣ် တၢ်ဃုထၢထီၣ်က့ၤဝဲဒၣ် ဃိၣ်လိာ်တၢ်မုာ်တၢ်ခုၣ်ပၢဆှၢကမံးတံာ်တဖၣ်ဒ်အမ့ၢ် ကမံးတံာ်ခိၣ်နၢ် သရၣ်စီၤ Paul စ့ၣ်ထွါနီၤ, ကမံးတံာ်ခိၣ်ခံန့ၣ် ပဒိၣ်စီၤကျိၣ်ထူ, ကမံးတံာ်နဲၣ်ရွဲၣ် သရၣ်မုၣ် ဘုမုၣ်ဖီနီၤ, ကမံးတံာ်နဲၣ်ရွဲၣ်သဃဲ လၢအမ့ၢ်ဝဲဒၣ်သ့ၣ်ပှၢ်ဝဲၤကျိၤခိၣ်သရၣ် စီၤယွၤပှဲၤမူသ့ၣ်တဖၣ်ဒီးနီၤ, တၢ်ဃုထၢထီၣ်က့ၤကမံးတံာ်ဖိတဖၣ်န့ၣ်လီၤ. တကတီၢ်ဃီနီၤ တၢ်ဖးဖျါထီၣ်က့ၤဝဲဒၣ် တၢ်အိၣ်ဖှိၣ် တၢ်ဆၢတဲာ်တဖၣ် တၢ်ဂၢၢ်တၢ်ကျၢၤ တၢ်ပာ်ဂၢၢ်ပာ်ကျၢၤက့ၤဝဲဒၣ်နီၤ ဘျီၣ်ဒိၣ်ကရၢၢ်ဖိတဖၣ်ဒီးနီၤ တၢ်ပာ်လီၤက့ၤဝဲဒၣ်ခါဆူညါတၢ်မၤသၢနံၣ်အကတီၢ်ပူၤတဖၣ်န့ၣ်လီၤ. တၢ်အိၣ်ဖှိၣ်တၢ်ရဲၣ်တၢ်ကျဲၤအံၤန့ၣ် ဝံၤအလီၢ်ခံအိၣ်ဝဲဒီး ခိၣ်နၢ်တဖၣ်အတၢ်ကတိၤဂ့ၢ်ဂ့ၢ်ဘၣ်ဒီးနီၤ ကတိၤမၤလိာ်ပိာ်ထွဲက့ၤ ဃိၣ်လိာ်တၢ်မုာ်တၢ်ခုၣ် ကမံးတံာ်ဒီးပှၤထီၣ်တၢ်အိၣ်ဖှိၣ်တဖၣ်လၢ ကီၢ်ရ့ၣ်သုးက့ခိၣ်နၢ်တဖၣ်န့ၣ်လီၤ. ဃိၣ်လိာ်တၢ်မုာ်တၢ်ခုၣ်ကရၢၢ် ဘျီၣ်ဒိၣ်တၢ်အိၣ်ဖှိၣ်ဖးဒိၣ်အံၤ ယဲၢ်ဝီ တၢ်အိၣ်ဖှိၣ်ဖးဒိၣ်ယဲၢ်ဝီတဝီဒီးနီၤ ဘျီၣ်ဒိၣ်ခိၣ်နၢ်တၢ်ဃုထၢဝဲဒၣ်ခံဝီတဝီလၢ တၢ်မၤအီၤဖဲလူၤသီကီၢ်ဆၣ် ပ့က့ကရူၢ်ဟီၣ်ကဝီၤပူၤလၢ ဘျီဝဲအံၤန့ၣ် ခိၣ်နၢ် ခၢၣ်စးလၢအဟဲထီၣ်တၢ်အိၣ်ဖှိၣ်ခဲလၢာ်န့ၣ် ဒီးခၢၣ်စးဒီးပှၤတၢ်အိၣ်ဖှိၣ်ဖိခဲလၢာ်နီၤ ဒီးတၢ်အိၣ်ဖှိၣ်ပှၤနီၣ်ဂံၢ်ခဲလၢာ်န့ၣ် အိၣ်ဝဲဒၣ် 500 ဘျဲၣ်န့ၣ်လီၤ. ပှၤလံာ်မဲာ်ဖျၢၣ်ပြံတကဲးန့ၣ် ဘၣ်ကွၢ်ထံဒီးဖး အဝဲဆိကမိၣ်လၢပဖးလံာ်တဘၣ်အီၤဒီး ပတၢ်စတီးတမ့ၢ်ဘၣ် ပြံတလဲဒီးဖးဒီးဘၣ် ဘၣ်ဖးလၢအဆၢအဆၢဒ်က့နီၤ. နီၢ်နီၢ်လံာ်မဲာ်ဖျၢၣ်န့ၣ် မ့ၢ်မၤဒိၣ်ထီၣ်န့ၣ် မ့ၢ်မၤဒ့ခံဒီး phone ဒ်က့ မ့ၢ်မၤဒိၣ်ထီၣ်န့ၣ် တမ့ၢ်ဖးလိာ်ဒီးယဲနီၤ. အဝဲဒၣ်အတကမၣ်ဘၣ်နီၤ ထဲကွဲးဖျါဘၣ်အသိးန့ၣ် အဝဲဒၣ်ပဖးဘၣ်ပျဲခဲလၢာ်နီၤ. မ့ၢ်တၢ်လၢဂ့ၤမး တၢ်လၢသ့ၣ်ပှၢ်တၢ်ဖံးတၢ်မၤ တၢ်လၢ အခီပညီ ဃိၣ်လိာ်တၢ်မုာ်တၢ်ခုၣ်ကရၢၢ် တၢ်လၢ တၢ်မုာ်တၢ်ခုၣ်အကရၢၢ်န့ၣ် မ့မ့ၢ်ယိၤန့ၣ် ကဝဲလၢအူထယါမးနီၤ သ့ၣ်တီကၠိဝဲန့ၣ် ပယီၤကွဲးန့ၣ် ပဘၣ်ကွၢ်ထွဲက့ၤပသ့ၣ်ပှၢ် ထံကျိထံကွာ်သ့ၣ်တဖၣ်န့ၣ် မၤထီၣ်ဝဲဒၣ်ခိၣ်နၢ်ဘၣ်နကမံးတံာ်သ့ၣ်တဖၣ် ဘၣ်ကွၢ်ထွဲက့ၤ ဘၣ်ကွၢ်ထွဲဒီး ဆူမဲာ်ညါန့ၣ် ပထံကီၢ်ကန့ၢ်မးနီၤ တဲလၢအန့ၣ်တဲဘူးလီၤ. တဲဝဲမ့ၢ်န့ၣ် ပတၢ် ပကစၢ်တၢ်ပၢလီၤသးသ့ၣ်တဖၣ်န့ၣ် ပကဘၣ်ဟံးထီၣ်ဖီၣ်ထီၣ်က့ၤန့ၣ် ပကဘၣ်ရဲၣ်ကျဲၤလီၤက့ၤ ဘၣ်အိၣ်ဒီးတၢ်သိၣ်တၢ်သီမးနီၤ သ့ၣ်န့ၣ်ကျီနၢ်စိၤတန့ၢ်မးနီၤ. မၤလၢ အိၣ်ဒီးကီၢ်ကၠီၣ်တဲၣ်ပနၢ်ကျီနၢ်စိၤတန့ၢ်မးနီၤ. လၢနဘၣ်နာ်က့န့ၣ် ကျီတန့ၢ်က့ဘၣ် တန့ၢ်ဘၣ်ဆၣ်နာ်က့န့ၣ် ပှၤလၢလဲၤတတုၤကွၢ်တုၤလီၤန့ၣ် ပှၤကျီနၢ်စိၤလဲၣ်နီၤ. တၢ်ဆၢမးတၢ်မၤလိသ့ၣ်တဖၣ်န့ၣ် ဘၣ်ဟ့ၣ်လီၤဒံး အဝဲအံၤမ့ၢ်ဝဲ တၢ်ကစီၣ်လၢကရၢသ့ၣ်ညါမးနီၤ တၢ်ကစီၣ်လၢမ့ၢ်လၢသုးက့ယဲၢ်ဟူးဂဲၤခဲန့ၣ် အဝဲဒၣ်တဲပၠးဘၣ်အံၤနီၤ မ့ၢ်တၢ်ဒုးကစီၣ်ဒီးခါဒီး ဘၣ်လၢနံၣ်သီလါသီကဒီးတၢ်ဒုးဒီး အဝဲဒၣ်ကဘၣ်အိၣ်စတီးယဲနီၤ ဒီးဒုးဒီးယုၢ်န့ၣ် ကစီၣ်ကဲဝဲညါန့ၣ်ဒီး နကဘၣ်အိၣ်ဒီးတၢ်မုာ်တၢ်ခုၣ်ယဲနီၤ နံၣ်သီလါသီဒီး ကဘၣ်ဟဲက့ၤထံၣ်သီဒီး မူဒီးသကိးဒီး မူဒီးပုၢ်ဒီဝဲၢ်ဒီးဖိဒီးမါ တၢ်မ့ၢ်န့ၣ် ဒုးတၢ်ချုးက့ၤဘၣ်နီၤ တၢ်ဒုးကစီၣ်ဒီးထံၣ်န့ၢ်ပှၤနီၢ်မ့ၢ်နာ်က့လၢယိၤဒိၣ်ကီၢ်စဲၣ်ဒီး ဒုးဝဲဒၣ်မၤန့ၢ်သ့န့ၢ်ဒ်သိးမီၤစိရိၤစခါအိၣ်က့ၤ ဒီး 2024 န့ၣ် အဝဲတဲဝဲဒၣ် အဝဲသ့ၣ်န့ၣ် မ့ၢ်ဘၣ်ဃးလၢ PDF အစရိကဲန့ၣ် ဟဲထီၣ်လံနီၤ အဝဲဒၣ် ယကတဲပၠးဘၣ်တက့ၢ် ယထံၣ်လံ ယစံးဘၣ်ဒၣ်လံ ဘၣ်ဃးလၢ 2024 တၢ်ဖံးတၢ်မၤနီၤ အံၤ တအိၣ်ဖံးတၢ်ဖျၢၣ်ပူၤဒီးမး အိၣ်ဖျဲၣ်နီၤ မ့ၢ်သးအိၣ်ဖံးဒီး တအိၣ်ဒီးဖံးတကမၣ်လံနီၤ ယကတဲလၢခံနီၤ ခီဖျိ 2023 န့ၣ် အဝဲသ့ၣ်တဲဘၣ်မး 2023 န့ၣ် အဝဲဒၣ် ဒုၣ်ဒါသုးမီၤစိရိၤတဖၣ်န့ၣ် အကျဲကတၢၢ်မးနီၤ 2023 စစ်ခွေးရဲ့နိဂုံးနီၤ တၢ်မၤ 2024 န့ၣ် ဒုၣ်ဒါသုးမီၤစိရိၤန့ၣ် ကဘၣ်စံၣ်ထီၣ်မးနီၤ ကဘၣ်စံၣ်ထီၣ်တၢ် ခွံပံဝဲပံမးနီၤ 2024 ခွံပံဝဲပံဒီး 2025 ခီန့ၣ် အဝဲဟဲအစရိကဲဒ်မး အတၢ်ပညိၣ်ခီန့ၣ် ပာ်ဖျါန့ၣ် ကမၤဝဲတုၤလၢ 2027 ညါနီၤ ကန့ၣ်အဃိန့ၣ် ပှၤနီၤနီၤတဲဝဲလၢ 23 ကမၤလၢဝံၤ 24 မး အတၢ်တသ့ဘၣ်နီၤ အဝဲသ့ၣ်န့ၣ် အဝဲဒၣ် အဆွဲဘၣ်ဝဲဒၣ် အစယါမးနီၤ timetable န့ၣ် ဆွဲဘၣ်ဒ် 2023 န့ၣ် ကဘၣ်ထဲန့ၣ် 2024 ကဘၣ်မၤယဲ 2025 န့ၣ် ကဘၣ်ယဲ 26 မး 27 ဘျီန့ၣ် ကမျၢၢ်ထံဖိကီၢ်ဖိန့ၣ် ကဘၣ်အိၣ်ဝဲတၢ်မုာ်တၢ်ခုၣ်တၢ်နံၤကမှံလီၤမးတဒၣ် ဖဲန့ၣ်ဘျီန့ၣ် ကမၤလၢအပံသးမးနီၤ အဝဲသ့ၣ်န့ၣ် အိၣ်ဖှိၣ်တဲသကိးသးန့ၣ် ထုးထီၣ်ဝဲ statement လံမးနီၤ ဒီးတၢ်ကစီၣ်န့ၣ် ခဲလၢာ်ပှဲၤလၢနီၤ စံးဘျုးဘၣ်က့ၤ မိၢ်သရၣ်သမါလၢကွၢ်ယတၢ်ကစီၣ်အံၤ အိၣ်ဆူၣ်လီၤကီမၤန့ၢ်အီၤကဲ ပဒုၣ်ပဒါကိးဂၤဒဲးတက့ၢ်. တၢ်ဘျုး, တၢ်ဘျုး.